နံၤလၢအဂ့ၤ ဒီပုၢ်ဝဲၢ်ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဒီးဖိဒိၣ်ကၢ်လံၤ လၢပိာ်ထွဲဒီးဟ့ၣ်ဂံၢ်ဘါယၤလၢတၢ်ကစီၣ်ဒီးတၢ်ပဲာ်ထံနီၤဖး, ယအိၣ်ဒီးတၢ်ကစီၣ်လၢ ခီစိး တၢ်ကစီၣ်ကဒီးလီၤနီၤ. အါတက့ၢ်လၢခီစိးန့ၣ် ပာ်လီၤတၢ်ကစီၣ်အါဒိၣ်မး တနံၤဒီးတနံၤန့ၣ် ဘၣ်ဒီးပှၤမၤတၢ်ကစီၣ်ဒီး ကအါယံၤနီၤ လၢဟးဃုသ့ၣ်ညါတၢ်. ယအိၣ်ဒီးတၢ်ကစီၣ်တခါလၢပာ်လီၤဝဲတနံၤညါ 24 သီနီၤ, 2025 နီၤ, တအါနၣ်ရံၣ်ဒံးဘၣ် လါပူၤကွံာ် ဒီးစံးဝဲဒၣ်လၢယိၤပိာ်ခွါတဂၤအသးလီၤဘှံးဝဲဒၣ်ဒိၣ်မး ဒီးအသးဘၣ်ဒိ ခီဖျိလၢအတၢ်အဲၣ်တီဃ့ဖျီကိၢ်ဖျီဂီၤသးဒီးအီၤ မ့ၢ်တၢ်တခါအံၤဒုး ကြၢးဘၣ်မး, ကြၢးဘၣ်မးအသိလၢယဘျိဖိခုဂီၤ ဘၣ်ဒီးတၢ်ကကဲနၤ, အပိာ်မုၣ်ဃ့ဖျီကိၢ်ဖျီဂီၤသးယါအံၤ ကြၢးဘၣ်လၢအသးခုဒီး အဝဲဒၣ်သးဘၣ်ဒိသးဘၣ်ဖှီၣ်ဝဲနၤ တၢ်ကစီၣ်တဲဝဲဒၣ်, ဘၣ်မတၤဒ်လဲၣ်, အတၢ်ဂ့ၢ်န့ၣ်အိၣ်နၤဧၢ အဝဲဒၣ် ကၠီၣ်တဲၣ်ကျိာ်ကွဲးဝဲဒၣ် หนุ่มโรงงานวัย 23 ปี ပှၤမၤတၢ်လၢ โรงงาน တဂၤ အနံၣ် 23 နံၣ် တဲဝဲဒၣ် ပာ်ဖျါထီၣ်ဝဲဒၣ်လၢတၢ်ကစီၣ်အပူၤတဲဝဲဒၣ်, လၢအတၢ်အဲၣ်တီန့ၣ် မ့ၢ်ဝဲဒၣ်မုၣ်ကမဲဖိအိၣ်ဝဲဒၣ်တဂၤနီၤ, တၢ်ဃ့ဖျီကိၢ်ဖျီဂီၤသးဒီးအီၤ, မ့ၢ်ဃ့ဖျီကိၢ်ဖျီဂီၤသးယိယိဒုးတလိၣ်ဘၣ် တဲဝဲဒၣ် ဃ့ဝဲဒၣ်အခိၣ်ပှ့ၤ အမိၢ်နုၢ်ထံပှ့ၤ အမိၢ်လုၢ်အီၤ အမိၢ်နုၢ်ထံပှ့ၤန့ၣ် ခံကလီၢ်လၢက့ယိၤ တဲဝဲဒၣ်, ဒီးထူန့ၣ် အကၠီၤခံဘး, အဝဲန့ၣ်သွါပ့ၤယၤန့ၣ် ပှၤဖိသၣ်ခွါခါအံၤ, အဃိန့ၣ်တၢ် အဆၢကတီၢ်ခါအံၤယိၤ အါတက့ၢ်လၢအဝဲလူၤအဲၣ်က့ၤပှၤကစၢၢ်ခိၣ်မုၣ်နထံၣ်ဧါ, ဘၣ်မနုၤလဲၣ်တဘၣ်ပှ့ၤဝဲထဲန့ၣ်တဘၣ် ပှၤတဃ့အီၤဘၣ်, ဖဲအတၢ်သးအိၣ်ဟ့ၣ် ဘၣ်တနီၤနီၤတအိၣ်ကၢလိၤလိၤ, အိၣ်စ့ၢ်ကီးန့ၣ်လီၤ. တၢ်ထူခါအံၤဒုးတဘးဒီး ပှၤခံကလးဘျဲၣ်လံဒီး, ခံဘးဒီးနဒွးကဒီးတၢ် ကထီၣ်ဘး သၢကလီၢ်ဖဲန့ၣ်ဒီး ကဲခံကလီၢ်န့ၣ်နီၤ. အဃိသတးန့ၣ် တၢ်ပိာ်ခွါတဂၤတဲဝဲဒၣ် တၢ်ပိာ်မုၣ်တဲအီၤလၢ နကဘၣ်ဖျီကိၢ်ဖျီဂီၤနသးဒီးယၤလီၤ. တဲဝဲဒၣ်နီၤ နကဘၣ်က့ၤဃုက့ၤခံကလီၢ်ဒီးဖဲထူအကၠီၤခံဘး, နကဘၣ်ဟ့ၣ်လီၤယမိၢ်ယပၢ်, တဲဝဲဒၣ်ဒ်န့ၣ်, နမ့ၢ်တအိၣ်ဘၣ်န့ၣ် နဘၣ်လဲၤဃုဆိန့ၣ်သု တဲဝဲဒၣ်ဒ်န့ၣ်နီၤ. ถ้าไม่ได้ก็ต้องยืม တဲဝဲဒၣ်နီၤ. တဲဝဲဒၣ်န ဃုမ့ၢ်တဘၣ်ဘၣ်န့ၣ် နံၣ်ကတၢၢ်တနံၣ်ညါအံၤဖဲ December အလါအံၤ ပာ်လီၤန့ၢ်နၤလၢအနီၢ်ကးကတၢၢ်ကဘဲးကတၢၢ် တဘၣ်အိၣ်ဃုလိာ်သးလၢၤဘၣ်. ဒီးတၢ်လၢပှၤခူဖိဝ့ၢ်ဖိပှၤယိၤဖိသံဖိန့ၣ် လၢပာ်တၢ်အဲၣ်တီန့ၣ် အဝဲမံဃုအိၣ်ဃုဆိဃုတပူၤဃီလီၤ. သနာ်က့တဖျီဘၣ်သးဒံးဘၣ်. ဒ်သိးလၢကအိၣ်ဃုလိာ်သးဘၣ်လီၢ်ဘၣ်စးန့ၣ် မိၢ်ပၢ်ခံခီယၢ်ပၤလၢကဘၣ်သ့ၣ်ညါဒီး ကဘၣ်လဲၤဃ့ဝဲဒၣ်လၢအမိၢ်အပၢ်ဒီး ကဘၣ်ကံစုတၢၤခီၣ်ကဘၣ်ဖျီသး ဝံၤမးန့ၣ် ကဲထီၣ်နီၢ်ဒၣ်မၤဝၤလီၤတံၢ်သ့. ဖဲအိၣ်ဃုလိာ်သးခါဒုး ဘၣ်တၢ်အဲၣ်တီလီၤဝဲဒွးဝဲဒ်န့ၣ်, ဒ်သိးပှၤနီၢ်ဒီမါဝၤလီၤ. အဝဲဒၣ်န့ၣ် တၢ်လဲၤထီၣ်လဲၤထီအဆၢကတီၢ်ခါအံၤ, ဒီးပာ်ဖျါထီၣ်ဝဲဒၣ်လၢ ယိၤသးစၢ်ခွါ 23 နံၣ်တဂၤအံၤ, အဝဲပိာ်နုာ်လီၤမၤတၢ်လၢ company တဖျၢၣ် โรงงาน လၢ ชลบุรี န့ၣ် န့ၢ်ဝဲဒၣ်တနံၣ်ဘျဲၣ်နီၤ, အဝဲ post လီၤဝဲဒၣ် လၢအတၢ်သးကတံာ် တၢ်ဘၣ်ကီဘၣ်ခဲအီၤလၢ အသးကံၢ်ပူၤလၢအတၢ်အဲၣ်တီဃ့ဖျီန့ၢ်ဆူၣ်ဆိသးဒီး, မ့မ့ၢ်အတၢ်အဲၣ်တီမုၣ်န့ၣ် အသးနံၣ်အိၣ်ဝဲဒၣ် 28 နံၣ်လံ, တၢ်နံၣ်ပှၤနီၣ်ဒံးနီၤ. အဝဲဒၣ်န့ၣ် အဖိအိၣ်ဝဲဒၣ်တဂၤနီၤ, ခီဖျိအဲၣ်ဝၤတတီၤလံ, ဒီးဆီၣ်သနံးဝဲဒၣ်တၢ်ပိာ်ခွါလၢကဖျီသးဒီးအီၤ, ဒီးဃ့ဝဲဒၣ်အခိၣ်ပှ့ၤ အမိၢ်အပၢ် လုၢ်ဒိၣ်ကွၢ်ကဲအီၤအခိၣ်ပှ့ၤန့ၣ် ခံကလီၢ်ဒီးဖဲထူကၠီၤခံဘးနီၤ. ဒီးယိၤသးစၢ်ခွါတဂၤအံၤ တဲဝဲဒၣ် သးပိာ်နုာ်လီၤမၤတၢ်တယံာ်ဒံးဘၣ်နီၤ. အဃိသတးန့ၣ် သးကဘၣ်သူတၢ်ဆၢကတီၢ်လၢကပာ်က့ၤစ့န့ၣ် 3 နံၣ်တီၢ်ပူၤမး. အဃိသတးန့ၣ် သးကဒိးတ့ဒိးဖျီသးလၢဘၣ်လီၢ်ဘၣ်စးလၢအကြၢးဝဲဘၣ်ဝဲ ခံခီယၢ်ပၤလၢန့ၣ်လီၤ. သးပာ်လီၤသးသးလၢသးကဃုပာ်က့ၤစ့နီၣ်ယဲၢ်ကလီၢ်လၢစ့ယိၤန့ၣ် တချုးလၢသးသူၣ်ထီၣ်သးတၢ်အိၣ်မူဃုာ်ဒီး သးမါတဂၤဘၣ်အံၤနီၤ. အဃိသတးန့ၣ် သးအိၣ်ဒီးတၢ်ပညိၣ်ကွၢ်စိမူမူနီၢ်နီၢ်လီၤ. ဘၣ်ဆၣ်သနာ်က့ တၢ်ပိာ်မုၣ်ခိးသးတချုးဘၣ်နီၤ. ဒီးတအဲၣ်ဝဲဘၣ် ဟံၣ်ဖိဃီဖိဒၣ်လဲာ် တူၢ်လိာ်ဝဲတသ့ဘၣ် မၢဖျီဆိသးဒီးမၢဟးဃုဆိဝဲဒၣ်စ့ ခံကလီၢ်ဒီးဖဲထူအကၠီၤခံဘးန့ၣ်လီၤ. မၢဖျီဆိတဲဝဲဒၣ်နီၤ. တဲဝဲဒၣ် က့ၤဃ့လၢနမိၢ်နပၢ်န့ၣ်သု တၢ်ပိာ်မုၣ်တဲအီၤ တဲဝဲဒၣ်သးမိၢ်သးပၢ်န့ၣ်တအိၣ်စ့ဘၣ်. မ့မ့ၢ်နီၣ်ဖဲတကလီၢ်န့ၣ် သးဃုနၢ်စိၤန့ၣ်ကဘၣ်လီၤ. မ့မ့ၢ်လၢခံကလီၢ်ဒီးဖဲထူခံဘးဒီးပှၤ သးမၤတဘၣ်ဘၣ်နီၤ တဲဝဲဒၣ်နီၤ. ဒီးတၢ်ပိာ်မုၣ်န့ၣ် တဲကဒါသးလၢ နမၤမ့ၢ်တဘၣ်ဘၣ် နမ့ၢ်တဖျီဆိနသးလၢတနံၣ်ညါတချုးနံၣ်လၢာ်ဘၣ်န့ၣ် တချုးနံၣ်ကတၢၢ်ဘၣ်န့ၣ် ပတဘၣ်အိၣ်ဃုဆိဃုလိာ်သးနၢ်ဃုလိာ်သးလၢၤတဂ့ၤနီၤ. အခီပညီတၢ် နီၢ်ကီၢ်တၢ်လၢကီၢ်ကၠီၣ်တဲၣ်ပူၤ ပှၤပိာ်မုၣ်အါ ပိာ်ခွါဒုးစှၤ သနာ်က့သ့ၣ်ဂ့ၤဒုး တၢ်လၢနအဲၣ်ဒုး နကွဲလံဘျီဒုးကွဲလီၤ. တၢ်ပိာ်ခွါတုၤလၢအကွဲတၢ်ဘျီန့ၣ် ထုးထီၣ်က့ၤသးကီဒိၣ်မးလီၤ. လၢနၤလၢယၤလီၤနီၤ. ဒီးတဲဝဲဒၣ် ယိၤသးစၢ်ခွါတဂၤ တဲဝဲဒၣ် ထီဘိတဘိယူၢ်ဃီ 8 လါ ဖဲပအိၣ်ဃုဆိဃုမံဃုအိၣ်ဃုန့ၣ် သးကျဲးစၢးမၤတၢ်လၢအဂီၢ်ခဲလၢာ်ခဲဆ့ ဒီးသးရဲၣ်ကျဲၤတၢ်လၢအဖိအဂီၢ်လၢလၢပှဲၤပှဲၤန့ၣ်လီၤ. တဲဝဲဒၣ်ဒ်န့ၣ် ဒီး သးမၤနာ်က့ကလဲၣ်ကလဲၣ်န့ၣ် ဖျါမၤဒ်သိးလၢအတထံၣ်သးတၢ်ဂ့ၤဘၣ်နီၤ တဲဝဲဒၣ်နီၤ. ဒီးတုၤမ့ၢ်အဝဲအဲးထီၣ်အထးခိၣ်ဃ့ဝဲဒၣ်စ့လၢသးအိၣ်တဘျီဃီန့ၣ်နီၤ သးသ့ၣ်ညါတဘျီဃီလၢ အဝဲမ့ၢ်အအဲၣ်သးလီၤတံၢ်လီၤဆဲးက့ဧါ, မ့ၢ်အနီၢ်ကီၢ်က့ဧါနီၤ. တဲဝဲဒၣ်တၢ်တဲသးလၢ နအိၣ်ဃုဆိဃုဒီးယၤလံ နဘၣ်ဟံးမူဟံးဒါသုနီၤ. အဃိသတးန့ၣ် အတၢ် post လီၤတခါအံၤန့ၣ် ကဲထီၣ်ဝဲဒၣ်တၢ်ဝံၤဖး ဖးလဲၢ်ဖးထီဝဲဒၣ်လၢ social media ပူၤတနီၤနီၤ သးကညီၤဘၣ်ဝဲတၢ်ပိာ်ခွါတဂၤဒီး ဟ့ၣ်ဂံၢ်ဟ့ၣ်ဘါဝဲတဲဝဲဒၣ် ပိာ်မုၣ်အိၣ်ဒီးဒူၣ် 6 လါသီန့ၣ် အမ့ၢ်တၢၢ်ကွံာ်နၤဒီးတၢၢ်ကွံာ်ဒၣ်ဝဲ, ဒီးဘၣ်ဆၣ်သနာ်က့ ဖျါမၤဒ်သိးလၢတၢ်ပိာ်ခွါတဂၤအံၤန့ၣ် ဘၣ်ဝံဘၣ်ယိးဝဲဒၣ် ဒီးအသးအတၢ်အဲၣ်တခါအံၤန့ၣ် အိၣ်ဝဲဒၣ်ကဲဘူးဝဲဒၣ်ဒီးတၢ်ပိာ်မုၣ်တဂၤ, ဒီးဃ့ဝဲတၢ်ဆၢကတီၢ် 3 နံၣ်ဒီး ဘၣ်ဆၣ်သနာ်က့ တၢ်တဟ့ၣ်အီၤဘၣ်နီၤ. ဒီးတဲဝဲဒၣ် သးပီသူၣ်ထီၣ်သးတၢ်အိၣ်မူခါအံၤ သးပာ်လီၤသးသးလၢ သးကဃု သးကအဲၣ်သးမၤလီၤတံၢ်လီၤဆဲး ဘၣ်ဘျိးဘၣ်ဒါကစီဒီန့ၣ်လီၤ. ဘၣ်ဆၣ်သနာ်က့သးဒ့မုၣ်ဂၤအံၤ ခိးသးတချုးဘၣ်နီၤ. အဃိသတးန့ၣ် တၢ်ဝဲအံၤန့ၣ် ကဲထီၣ်သးသ့နီၤ လၢပိာ်ခွါအသနၢၣ်နီၤ လၢခူပူၤဝ့ၢ်ပူၤလၢယိၤအကျါသ့ၣ်တဖၣ် မ့မ့ၢ်ဒ်သိးကီၤလါန့ၣ် ကီၤလၤဝါမတၤဒ်လဲၣ် အိၣ်ဃုဆိဃုလိာ်သး နၤဒ်ယၤဒ်ဝံထီၣ်ထၢၣ်တၢၢ်လီၤ. မ့ၢ်အိၣ်လၢပိာ်ခွါဒီးဝံထီၣ်ထၢၣ်တၢၢ်လီၤ. မ့မ့ၢ်အိၣ်လၢပိာ်မုၣ်ဒီးဝံထီၣ်ထၢၣ်တၢၢ်လီၤ. မ့မ့ၢ်တလၢဖျီသးဝံၤဘျီဒီး အဝဲန့ၣ်တမ့ၢ်တၢ်ညီလၢၤဘၣ်. မ့ၢ်လီၤဖးလိာ်သးန့ၣ် ပိာ်ခွါကဘၣ်ဟံးမူဟံးဒါ ခဲလၢာ်ခဲဆ့စ့ၢ်ကီးန့ၣ်လီၤ. တၢ်ဂ့ၢ်တၢ်ကျိၤဝဲဘၣ်တၢ်ပာ်ဖျါထီၣ်ဝဲဒၣ် ဘၣ်တၢ် post လီၤဝဲဒၣ် ယကနၣ် post လီၤဝဲကအံၤတဘျီဒီး အတၢ်လီၤဖးဒီးကဲထီၣ်သးတၢ်ခီ မ့တမ့ၢ်ဘၣ် အဲၣ်ဒိးဝဲဒၣ်လၢ ပှၤအဂၤကထံၣ်ဃုာ်အီၤ ဒီးတၢ်ပိာ်မုၣ်တဂၤအံၤ ကကွၢ်ဆိကမိၣ်ကွၢ်ထံက့ၤတၢ်ဝးဝးဒီး ကအိၣ်ခိးကချုးကဲထီၣ်သးသ့န့ၣ်လီၤ. ဒီးတၢ်ကစီၣ်ဒုးကွဲးဝဲတုၤအံၤလီၤမးနီၤ, ဘၣ်ဃးလၢတၢ်ထီၣ်တၢ်ဆီဟံၣ်ဆီဃီတမ့ၢ်တၢ်လၢအဘီၣ်က့ဘၣ်. တုၤလၢနဆီဟံၣ်ဆီဃီ နလံာ် နလဲၢ်လၢနကလဲၤဆဲးလီၤနမံၤလၢရူမတၤဒ်လဲၣ် လံာ်တၢ်ဖျီမ့ၢ်လီၤတံၢ်လီၤဆဲးန့ၣ် အဝဲဒၣ်န့ၣ် တၢ်လီၤဖးန့ၣ်မ့ၢ်တၢ်လၢအကီဒိၣ်မး, ဒီးတၢ်ဟံးမူဒါဒီး မ့ၢ်တၢ်လၢအဃံးဃီၣ်ဒီဒိၣ်မး, မ့မ့ၢ်လၢဒ်သိးလၢခူပူၤဝ့ၢ်ပူၤအိၣ်ဃုာ်လိာ်သး ယိယိတလိၣ်ဆဲးလီၤမံၤဆဲးလီၤသၣ်ဒံးဘၣ်, အဝဲန့ၣ်လီၤဖးလိာ်သးညီကဒၣ်ယၢၣ်နီၤ, ဘၣ်ဆၣ်တမ့ၢ်ကညီဖိကျါဘၣ်, ကညီဖိကျါန့ၣ် ကန့ၣ်ဒုးကအိၣ်တနီၤ နာ်က့စှၤဒိၣ်မး လုၢ်လၢ်ထူသနူ မိၢ်ပၢ်ဖံဖု အလုၢ်လၢ်ထူသနူအတၢ်ဆဲးတၢ်လၤ ဘၣ်တၢ်ဟံးဃာ်ဂၢၢ်ကျၢၤဒံးအီၤ လီၤဆီဒၣ်တၢ်လၢကစၢၢ်ခိၣ်ကလိကျါန့ၣ်လီၤ. အိၣ်ဆူၣ်အိၣ်ချ့လဲၤထီၣ်လဲၤထီ ခူခူဆူတၢ်မၤနၢၤဖီတၢၢ်, ပှၤဖိသၣ်ခွါကိးဒံကိးဂၤဒဲး, ပှၤသးစၢ်ကိးဒံကိးဂၤဒဲး, မ်ကလၢထီၣ်ပှဲၤထီၣ်ဒီးတၢ်အဲၣ်, မ်သုတကဲထီၣ်ဒ်သိးယိၤသးစၢ်ခွါတဂၤလၢအတၢ်သးဘၣ်ဒိ လၢတၢ်ပိာ်မုၣ်အဃိတဂ့ၤန့ၣ်လီၤ. အိၣ်ဆူၣ်အိၣ်ချ့လဲၤထီၣ်လဲၤထီ, ကွဲးဒီးတၢ်ယူးယီၣ်ပာ်ကဲတၢ်ဘျုး.